နံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ် ဒုးအိၣ်တအါဘၣ်, တၢ်ကစီၣ်ဒုးကအိၣ်ဝဲဒၣ် တၢတၢတခါန့ၣ် အဝဲ ခီပညီဘၣ်မနုၤဃိလၢ ပကတဲလဲၣ်န့ၣ် ဘၣ်မနုၤဃိလၢ ပယီၤန့ၣ် အဲၣ်ဒိးမၤန့ၢ်က့ၤဝဲဒၣ် ခီပညီ casino အလီၢ်အကျဲသ့ၣ်တဖၣ်ခဲလၢာ်လဲၣ်. ဘၣ်မနုၤဃိလၢပယီၤသ့ၣ်တဖၣ်န့ၣ် အဲၣ်ဒိးမၤန့ၢ်က့ၤဝဲဒၣ် casino အလီၢ်အကျဲသ့ၣ်တဖၣ်ခဲလၢာ်လဲၣ်. အဝဲတၢတခါ ဒီးဆူညါတခါန့ၣ် အဝဲ ပယီၤအသုးမီၤစိရိၤ လၢအလဲၤနုာ်လီၤကဒါလၢမိၢ်ကိးမိၢ်မ့ၣ် ဒီး TNLA မ့ၢ်ဟးထီၣ်ဘၣ်ဆၣ်သနာ်က့န့ၣ် KIA ဒီး PDF သ့ၣ်တဖၣ်န့ၣ် နုာ်လီၤယၤအီၤလံန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် လၢကၠီဖၠူၣ် ကၠီဖၠူၣ်တုၤမး အဝဲစံတွ့ၣ် ပယီၤမၤဒၣ်ခးစ့ခဲအံၤန့ၣ် လၢလၢလီၢ်လီၢ် ဒီးဆှၢအါထီၣ်ဝဲဒၣ်အပှၤ ရုၢ်ရုၢ်န့ၣ်လီၤ. အဝဲ ခံခါတခါ ဒီးဆူညါတခါန့ၣ် အဝဲယအဲၣ်ဒိးတဲလၢ ယဖးဘၣ်တဟါန့ၣ်န့ၣ် လၢပှၤကွဲးလၢလံာ်ပူၤဒီးအိၣ်စ့ၢ်ကီး ဒီးအဝဲန့ၣ်န့ၣ် တဲဝဲဒၣ်လၢ ပှၤကွဲးလံာ်တဂၤစံးဝဲဒၣ်လၢ Joe Biden အဃိသတးဒီး တၢ်ပၢၢ်ဆၢယံာ်ထီၣ်ဝဲဒၣ် CIA အဃိသတးဒီး ကညီဖိလီၤဖးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးမ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ဘၣ်မနုၤဃိလၢပယီၤသ့ၣ်တဖၣ်န့ၣ် မီၤစိရိၤသ့ၣ်တဖၣ်န့ၣ် အဲၣ်ဒိးမၤန့ၢ်က့ၤဝဲဒၣ် ပကတဲဒ်သိး ထံဆၢကီၢ်ဆၢ သ့ၣ်တဖၣ်န့ၣ်ခဲလၢာ် ဒီးလီၤဆီဒၣ်လၢ casino အိၣ်တၢ်လီၢ် ဒီး online လီၢ်ကစၢ် ပကတဲလၢ gambling အဝဲန့ၣ်သ့ၣ်တဖၣ်အိၣ်တၢ်လီၢ်ခဲလၢာ်န့ၣ် ဘၣ်မနုၤဃိလၢအဝဲသ့ၣ်တဖၣ်နုာ်လီၤ ဝဲဒၣ်ဆူၣ်ဆူၣ်ကိၢ်ကိၢ်လဲၣ်န့ၣ် တၢ်ဂ့ၢ်တၢ်ကျိၤ ယဖးဘၣ်လၢပှၤသိသးတၢ်တဂၤအအိၣ်န့ၣ်လီၤ. ဒီးပကွၢ်ကဒါက့ၤလၢ မြဝတီ ခရိုင် ဒီးတာက် ခရိုင် လၢအဝဲန့ၣ်မဲဆီး ဒီးမ့မ့ၢ်လၢ ပကတဲလၢပှၤကညီကီၢ်တပၤဒီးဘလူ ခဲအံၤန့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဒီးပယီၤအသုးသ့ၣ်တဖၣ်န့ၣ် ပကတဲဆှၢအါထီၣ်အသုး ဒီးဒ်န့ၣ်အသိး ယိၤအသုးသ့ၣ်တဖၣ်စ့ၢ်ကီးန့ၣ် ဆှၢအါထီၣ်အသုးလၢ အထံဖိကီၢ်ဖိ တၢ်ဘံၣ်တၢ်ဘၢအဂီၢ်န့ၣ်လီၤ. ပထံၣ်ဘၣ်လၢပယီၤခးကျိဒီးလီၤတ့ၢ်နုာ်ဝဲဒၣ်လၢ ယိၤကီၢ်အဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲ လၢအထံဖိကီၢ်ဖိအဂီၢ် ဒီးပှၤတီၢ်ဟီၣ်လံာ်တီၢ်ဟီၣ်လဲၢ်အဃိသတးဒီး အဝဲန့ၣ် ဟဲဝဲဒၣ်တဘျီဃီန့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပှၤသိသးဒၣ်လၢဘၣ်မနုၤဃိလၢ ပယီၤအသုးသ့ၣ်တဖၣ်န့ၣ် အဲၣ်ဒိးမၤန့ၢ်ဝဲဒၣ်တၢ် လီၢ်တၢ်ကျဲလၢအဝဲ DKBA PC သ့ၣ်တဖၣ်မၤန့ၢ်ဝဲဒၣ် casino gambling အလီၢ်အကျဲသ့ၣ်တဖၣ်န့ၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်လီၤတံၢ်လီၤဆဲးလီၤ. အဝဲန့ၣ်န့ၣ် ပယီၤအသုးခီန့ၣ် ခီပညီန့ၣ် အဲၣ်ဒိးဟံးန့ၢ် gold အဲၣ်ဒိးဟံးန့ၢ်တၢ်လၤတၢ်ကပီၤ မံၤဒိၣ်လၤကပီၤ လၢအဝဲန့ၣ်န့ၣ် ဘၣ်ဃးလၢ gambling casino လၢအဝဲန့ၣ် လဲအီခးမၤဝဲဘၣ်ဆၣ်သနာ်က့န့ၣ် အဝဲမ့ၢ်ဆှၢအါထီၣ်ဝဲဒၣ်အသုးအသံၣ် ဒီးပၢဆှၢဝဲဒၣ်မ့ၢ်န့ၢ်န့ၣ် အဝဲကစံးဝဲဒၣ်လၢ ခီပညီ တၢ်လီၢ်တၢ်ကျဲခဲန့ၣ်န့ၣ် အဝဲသးမၤန့ၢ်က့ၤခဲလၢာ် သးမၤဟးဂီၤဝဲဒၣ် ကြားဖြတ် ခဲလၢာ် ဒီးအဝဲန့ၣ်န့ၣ် ခီပညီကမၤဂ့ၤအမံၤန့ၣ်လီၤ. ဒီးပထံၣ်ဘၣ်လၢခဲအံၤန့ၣ် ပှၤလၢအဝဲန့ၣ်န့ၣ် ဘၣ်တၢ်လံၣ်တၢ်လီ casino အခိၣ်အနၢ်သ့ၣ်တဖၣ်န့ၣ် အဝဲဆှၢလီၤက့ၤဒၣ်ဆူဝ့ၢ်တကူၣ် ဒီးတၢ်ကစီၣ်ပာ်ဖျါဝဲလၢတဂၤန့ၣ်ဟ့ၣ်ဝဲဒၣ် တဂၤန့ၣ် dollar ခီပညီတဂၤန့ၣ် စ့ယိၤတကလီၢ် တဂၤန့ၣ် စ့ယိၤတကလီၢ်န့ၣ်လီၤန့ၣ် အဝဲ ပယီၤအသုးလၢအက့ၤဆှၢလီၤတၢ်သ့ၣ်တဖၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် တၢ်လၢအရ့ဒိၣ်ကတၢၢ်န့ၣ် အဲၣ်ဒိးမၤဒိၣ်အမံၤ အဲၣ်ဒိးမၤဂ့ၤအမံၤ လၢခီပညီန့ၣ် KNU KNLA ဒီး DKBA သ့ၣ်တဖၣ် မ့ၢ်မၤဟးဂီၤဘၣ်ဖဲန့ၣ် အဝဲန့ၣ် ပကတဲလၢ ပယီၤအသုးသ့ၣ်တဖၣ်န့ၣ် ပကတဲလၢအဂိၢ်သ့ခါ တအိၣ်ဝဲဒၣ်ဘၣ်. ဒီးအဝဲန့ၣ်သူးသ့ၣ်လၤကပီၤတအိၣ်ဝဲဒၣ်ဘၣ်. အဃိသတးန့ၣ်ဒီးအဝဲန့ၣ်န့ၣ် ပကတဲလၢအဝဲသ့ၣ်တဖၣ်အဂုာ်ကျဲးစၢးဝဲန့ၣ်လီၤ. လၢတၢ်ဂုာ်ကျဲးစၢးဒ်အဃိသတးန့ၣ်န့ၣ် ပထံၣ်ဘၣ်လၢ ပယီၤသ့ၣ်တဖၣ်န့ၣ် ဖဲ အဝဲန့ၣ် DKBA တၢ်လီၢ်လၢ KNLA လဲၤထီၣ်သ့မၤကိၣ်တတီၤန့ၣ် အဝဲသ့ၣ်တဖၣ်န့ၣ်ခဲအံၤ အဃိသတးန့ၣ် အဝဲသ့ၣ်တဖၣ်န့ၣ် ဒုးတၢ်ယၤတၢ် ဒီးတုၤဒၣ်လဲာ်လၢ အဝဲန့ၣ်ဘၣ်သံဘၣ်ပှၢ်ဝဲအါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် အဝဲသ့ၣ်တဖၣ်န့ၣ် ပကတဲလၢ တဆှီသးဘၣ်. ဒ်သိးအဝဲန့ၣ်န့ၣ် ပကတဲလၢ Strike Force မ့ၢ်ဂ့ၤ, တၢ်မနုၤသ့ၣ်တဖၣ်မ့ၢ်ဂ့ၤန့ၣ် ကနုာ်လီၤဝဲဒၣ်အဂီၢ်, ဒီးအဝဲကဟံးန့ၢ်ဝဲဒၣ် gold အ အဂီၢ်န့ၣ် အဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်န့ၣ်လီၤ. လၢတၢ်ဂ့ၢ်န့ၣ်အဃိသတးဒီး ပှၤအါဂၤဃီဒီး ဆိကမိၣ်ဝဲဒၣ် ဖုၣ်ဖုၣ်ဖိလီၤ. ပှၤတနီၤနီၤ ဆိကမိၣ်ဝဲဒၣ်လၢ ခံန့ၣ်ဝဲအကိၢ်ထဲသိးလၢအဝဲန့ၣ်န့ၣ် ပကတဲလဲၣ်လၢကမၤဝဲဒၣ် နယ်မြေစိုးမိုးရေး လၢထံဆၢကီၢ်ဆၢကဟံးန့ၢ်က့ၤတၢ်လီၢ်တၢ်ကျဲလီၤ. နီၢ်နီၢ်တခီန့ၣ် ပှၤကွဲးလံာ်တခီန့ၣ် စံးဝဲဒၣ်လၢ အဝဲသ့ၣ်တဖၣ်န့ၣ် ဒ်သိးလၢ Strike Force မဲလီၤမ့ၢ်ဂ့ၤ ဒီး အာဆီယံထံကီၢ်မ့ၢ်ဂ့ၤ ဒီးထံဒိၣ်ကီၢ်လဲၢ်လၢ EU မ့ၢ်ဂ့ၤ အသ့ၣ်တဖၣ်န့ၣ် အဝဲမ့ၢ်န့ၢ် မ့ၢ်တုၤလၢမၤဟးဂီၤဝဲယဲန့ၣ် အဝဲ ကန့ၢ်ဘၣ်ဝဲဒၣ် ပကတဲမံၤလၤဒိၣ်မ့ၢ်နီၤ, ကန့ၢ်ဘၣ်ဒၣ်မံၤလၤဒိၣ် ဒီးအဝဲန့ၣ်န့ၣ် ကစံး ခီပညီန့ၣ် ကတဲလီၤသးလၢ ယၤဝဲန့ၣ် ယကဲဝဲဒၣ် stakeholder လီၤ. မ့ၢ်အီၤလဲၣ်န့ၣ် ကကဲဒၣ် stakeholder လၢယကမၤဟးဂီၤဝဲဒၣ် scammer အဂီၢ် လၢယကမၤဟးဂီၤဝဲဒၣ် ပကတဲလၢ တၢ်လီၢ်တၢ်ကျဲသ့ၣ်တဖၣ်လၢ ဒ်အမ့ၢ်ဝဲဒၣ် war crime ပကတဲလၢ ဟီၣ်ခိၣ်ဖိကွီၢ်မ့ၢ်မ့ၢ်နီၤ, သိးလၢတၢ်မၤဟးဂူာ်ဟးဂီၤသ့ၣ်တဖၣ်န့ၣ် အမဲရကၤဒုးထုးထီၣ်ဆီဝဲဒၣ်တၢ်ဂ့ၢ်တၢ်ကျိၤန့ၣ် အကလုာ်ကလုာ်အဃိသတးဒီး အဝဲသ့ၣ်တဖၣ်မၤဝဲဒၣ်ဒ်န့ၣ် အဝဲန့ၣ်ဒ်သိးလၢ ကန့ၢ်ဘၣ်ဝဲဒၣ် ခါဃီန့ၣ်အဂီၢ်မ့ၢ်နီၤ, ကန့ၢ်ဘၣ်ဝဲဒၣ် မံၤလၤဒိၣ်အဂီၢ်န့ၣ် အဝဲသ့ၣ်တဖၣ်ကျဲးစၢးလီၤ. တမ့ၢ်ယိယိဖိလၢ အဝဲန့ၣ်ကဒိၣ်စိလၢထံဆၢကီၢ်ဆၢဘၣ်. နီၢ်နီၢ်တခီန့ၣ်မ့ၢ်ဒၣ်တခါလၢအဝဲန့ၣ်န့ၣ် အဲၣ်ဒိးဂဲၤလိာ်ဝဲဒၣ် လၢ အဝဲန့ၣ်ပျဲၢ်စီအသီတဘ့ၣ် လၢအဝဲန့ၣ်ကန့ၢ်ဘၣ်တၢ်ခွဲးတၢ်ယာ်, ပှၤမ့ၢ်ပာ်ပနီၣ်လံအီၤလၢအမၤဟးဂီၤက့ၤပလ့ မၤဟးဂီၤဝဲဒၣ် casino မၤဟးဂီၤဝဲဒၣ် ကြားဖြတ် လံဘျီန့ၣ် ခီပညီန့ၣ် ပကတဲလၢအီၣ်စၢ်န့ၣ် ကက့ၤထီၣ်ဝဲ အတၢ်စိတၢ်ကမီၤသ့ၣ်တဖၣ်န့ၣ် ကက့ၤထီၣ်ဝဲလီၤန့ၣ် အဝဲပှၤတဂၤကွဲးလံာ်ဒီးစံးဘၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါ ခဲအံၤန့ၣ် ပထံၣ်ဘၣ်လၢ ပယီၤအသုးမ့ၢ်နီၤ, ပယီၤအသုးန့ၣ် ခီဖျိလၢအညံန့ၢ်ဝဲဒၣ်ဒီး TNLA ဒီး MNDAA ဒီးခဲအံၤန့ၣ် တၢ်ဒုးတၢ်ယၤဟီန့ၣ် က့ၤဆှီကဒါက့ၤဝဲဒၣ်လၢ ပကတဲ လၢ SSPP ဒီး SSA အဘၢၣ်စၢၤ, ဘၣ်ဆၣ်သနာ်က့ဟီန့ၣ် လၢ သုးခိၣ်နီၢ်ဘူၣ် ပှၤသံကွၢ်သံဒိးက့ၤအီၤဒီးတၢ်ဂ့ၢ်တၢ်ကျိၤမဟါကိၣ်တခါန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မနုၤလဲၣ်န့ၣ်, တၢ်ဂ့ၢ်တၢ်ကျိၤန့ၣ်ဒ်အံၤလီၤ. အဝဲန့ၣ်န့ၣ် ဖဲလၢ TNLA ဒီးအသိၣ်အမှံသ့ၣ်တဖၣ်ဟးထီၣ်ကွံာ်ဝဲဒၣ်လၢ မိကိဒီးမိမံအဂီၢ်န့ၣ် ပယီၤန့ၣ်နုာ်လီၤလီၤ. ဖဲလၢနုာ်လီၤအဆၢကတီၢ်န့ၣ် ပထံၣ်ဘၣ်လၢ KIA သ့ၣ်တဖၣ်အီၤဒုး KIA KIO ဒီး PDF သ့ၣ်တဖၣ်အီၤဒုး အဝဲန့ၣ်န့ၣ် ပကတဲလၢနမ့ၢ်ကွၢ်က့ၤတပၤဒီး မၤသကိးဒီး NUG ဘူးဘူးတံၢ်တံၢ် ဒီးမ့ၢ်စ့ၢ်ကီးလၢပှၤလၢ stand ဆၢထၢၣ်ဃုာ်ဒီး ပြည်သူလူထု မး ဆၢထၢၣ်ဃုာ်ဒီးထံဖိကီၢ်ဖိကမျၢၢ်န့ၣ် တ့ၢ်တ့ၢ်ဖျုဖျုလၢတချုးလၢ အဝဲန့ၣ်န့ၣ် ပကတဲလၢ ပယီၤထီၣ်သ့ဒ်အနၢ်ဘၣ်န့ၣ် ဆၢထၢၣ်ဝဲဒၣ်တ့ၢ်တ့ၢ်ဖျုဖျုလီၤ. လၢဆၢထၢၣ်ဝဲဒၣ်ဒ်န့ၣ်အဃိသတးဒီး ပထံၣ်ဘၣ်လၢ အဝဲန့ၣ်သုးခိၣ်နီၢ်ဘူၣ်တဲဒၣ်လၢပယီၤန့ၣ်ကနုာ်လီၤမိကိမိမံအဂီၢ်န့ၣ် TNLA ဟီဒီးအဝဲကွဲထီၣ်က့ၤဒၣ်ခ့အပှၤသ့ၣ်တဖၣ်ဒီးလဲၤကိးနုာ်လီၤ. ဘၣ်ဆၣ်သနာ်က့န့ၣ် ဖဲလၢအပူၤလီၢ်ခံဒီးသုးမီၤစိရိၤအဆၢကတီၢ်န့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ်နုာ်လီၤဝဲဒၣ်ဒီး KIA ဒီး PDF သ့ၣ်တဖၣ် နုာ်လီၤခးအီၤန့ၣ်လီၤ. ဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်န့ၣ် ကအိၣ်ဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးပကွၢ်ကဒါက့ၤန့ၣ် အဝဲမ့ၢ်တၢ်ခွဲးတၢ်ယာ်ဖးဒိၣ်လၢ KIA, KIO အဂီၢ်ဒီး PDF အဂီၢ်လီၤ. ဝ့ၢ်တဖၣ်န့ၣ် အဝဲပကတဲလၢ ပယီၤအသုးမ့ၢ်နီၤ, ပယီၤအသုးသ့ၣ်တဖၣ်န့ၣ် န့ၢ်ဘၣ်ခီလီက့ၤဝဲဒၣ်, ဒီးပကွၢ်က့ၤလၢတၢ်ဖိကၠီၣ်ကွဲးခီန့ၣ် ခီဖျိလၢ တၢ်တကူတလၢအပှၤဒီးနီၣ်ဂံၢ်လီၤစှၤ, ဒီးသးမၤဝဲဒၣ် တၢ်ဒုးလၢခံနံၣ်သၢနံၣ်အကတီၢ်န့ၣ် လၢာ်ဝဲဒၣ် dollar လၢ billion billion လီၤ. ဒီးပှၤသံလၢကထိလီၤ. နာ်က့ဟီန့ၣ် အဝဲန့ၣ်အတၢ်ကီတၢ်ခဲကအိၣ်ဒုးကအိၣ်ဒၣ်ကယဲၢ်, နမ့ၢ်ကွၢ်ဒ်န့ၣ်အသိးဒီး လၢ KNU ခီဒုးတၢ်နံၣ် 70 ဘျဲၣ်ဒုး dollar လၢ billion billion နဂံၢ်ထီၣ်ဒွးထီၣ်နုာ် ကိးထီၣ်အီၤတလၢာ်လၢၤဘၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သး ဒီးတကးဒံးဘၣ်န့ၣ် တၢ်လၢပကဘၣ်ပာ်သူၣ်ပာ်သးတခါန့ၣ် ပကဘၣ်ဆိကမိၣ်အီၤတခါန့ၣ် တၢ်မနုၤလဲၣ်န့ၣ် တၢ်ပၢၢ်ဆၢန့ၣ် လၢာ်ကျိၤလၢာ်စ့ လၢာ်ပှ့ၤလၢာ်ကလံၤလီၤ. ပထံၣ်ဘၣ်လၢပှၤမၤဝဲအနံၣ်စှၤစှၤဖိ, ဘၣ်ဆၣ်သနာ်က့န့ၣ် အတၢ်လဲၤထီၣ်လဲၤထီဒုးအိၣ်ပစီဒီ, ဘၣ်ဆၣ်သနာ်က့န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတဘျီဃီန့ၣ် အဝဲဘၣ် withdraw လီၤ. ခီပညီန့ၣ် ဘၣ်တိာ်ဃာ်အသးလီၤ. ဘၣ်ဆၣ်သနာ်က့ KNU န့ၣ် အဝဲမ့ၢ်တဲလၢကီကီခဲခဲ ဘၣ်ဆၣ်သနာ်က့န့ၣ် အဝဲကျဲးစၢးဝဲ ဒီးကွၢ်ဆၢၣ်မဲာ်မၤသကိး လဲၤသကိးဝဲဒၣ်ကလုာ်ကလုာ်န့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ်ဒီး တၢ်လၢတၢ်ပၢၢ်ဆၢန့ၣ် တမ့ၢ်တၢ်ပှၤတဂၤတၢ်မၤဘၣ်, ပှၤဒီကလုာ်အတၢ်မၤ, ဒီးထံဖိကီၢ်ဖိအတၢ်မၤ, အဃိသတးန့ၣ်ဒီး အဝဲန့ၣ်န့ၣ် တၢ်ကီတၢ်ခဲဒုးအိၣ်လီၤ, နာ်က့ဒီးတၢ်လၢာ်ဘူၣ်လၢာ်စ့ဒုးအိၣ်လီၤ, နထဲတမံၤဃီဒီး နဘၣ်ပာ်ဖှိၣ်မၤသကိးလီၤန့ၣ် အဝဲမ့ၢ်တၢ်တခါလၢအရ့ဒိၣ်ကတၢၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်ခဲအံၤန့ၣ် ပယီၤအသုးန့ၣ် ခီဖျိလၢအဝဲန့ၣ် လၢမြောက်ပဲလၢနပၤန့ၣ် တၢ်ဒုးလီၤစၢ်ဒီးခဲအံၤန့ၣ် မၤဆူၣ်ထီၣ်က့ၤဒၣ်လၢတီၣ်ပဲ, ပကတဲလၢတီၣ်ပဲန့ၣ် လီၤဆီဒၣ်တၢ်လၢ ကညီကီၢ်, ပကတဲလၢကညီကီၢ် ဒီးအဝဲန့ၣ်မိၢ်, ဒီးလၢသုးက့လွံၢ်လၢ ဧရာဝတီ တပၤန့ၣ် မၤဆူၣ်ထီၣ်လီၤ. ဒီးတကးဒံးဘၣ်န့ၣ် မၤဆူၣ်ထီၣ်န့ၣ် တမ့ၢ်ထဲန့ၣ်ဘၣ်, လၢစ့ၢ်ကီးအဝဲန့ၣ်န့ၣ်လၢ ပကတဲဒ်လဲၣ်လၢ ရၢၢ်ခၢၣ်စ့ၢ်ကီးန့ၣ် မၤဆူၣ်ထီၣ်လီၤ. ဖဲမဟါတနံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ Western News အပူၤန့ၣ် ပယီၤအသုးလၢအဆှၢအါထီၣ်ဝဲဒၣ်အသုးလၢကၠီဖၠူ န့ၣ်အိၣ်ဝဲဒၣ်ပှၤလၢ 500 ကပိာ်ကပၤလဲၤဝဲဒၣ်လၢကဘီထံန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်ဘၣ်ဆၣ်နာ်က့န့ၣ် တၢ်လီၤလီၤဆီဆီတခါလၢ အဝဲလၢစံးတွ့ၣ်အဝ့ၢ်နီၤ, စံးတွ့ၣ်အဝ့ၢ်န့ၣ် ပယီၤအသုးသ့ၣ်တဖၣ်န့ၣ် မၤဝဲဒၣ်တၢ် ပကတဲလဲၣ်န့ၣ် စံးတွ့ၣ်န့ၣ် ပယီၤသ့ၣ်တဖၣ်န့ၣ် မၤဝဲဒၣ်တၢ်ခးစ့အဂီၢ် ဒီးအဝဲသ့ၣ်တဖၣ်န့ၣ် တ့အါထီၣ်ဝဲဒၣ်ကဒိး ပကတဲလၢ မြောင်း ဆက်သွယ်ရေးမြောင်း လၢအခါဘၢၣ်ကဂ့ၤထီၣ်အဂီၢ်န့ၣ် အဝဲမၤဝဲဒၣ်ကိးမုၢ်နံၤကိးမုၢ်နၤလီၤန့ၣ် အဝဲတၢ်ကစီၣ်ဟးထီၣ်န့ၣ်လီၤ. ဒီးတၢ်ပူၤလၢအခူၣ်ဝဲသ့ၣ်တဖၣ်န့ၣ် တခူၣ်ဝဲဒၣ်ယိယိဖိဒ်သိးမုၢ်ဆ့ၣ်မုၢ်ဂီၤလၢပကတဲနခိၣ်ပခိၣ်ကန့ၣ်ဘၣ်. အဝဲသ့ၣ်တဖၣ်န့ၣ် ခူၣ်ဝဲဒၣ်လၢတၢ်လၢကါဒီးစဲးတၢ်ပီးတၢ်လီသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ် အဃိသတးန့ၣ်ဒီး အဝဲန့ၣ်န့ၣ် မၤဝဲဒၣ် ဆူၣ်ဆူၣ်ကိၢ်ကိၢ် ကတဲာ်ကတီၤသးကိးမုၢ်နံၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး မ့ၢ်အကတဲာ်ကတီၤအသးလၢကျဲဒ်လဲၣ်ဒီးပှၤတနၢ်ပၢၢ်ဘၣ်. ဘၣ်ဆၣ်သနာ်က့ တၢ်ကစီၣ်တနီၤနီၤခီန့ၣ် ခဲအံၤန့ၣ် AA န့ၣ် အိၣ်ဘှံးကလးလီၤ. အဝဲအိၣ်ဘှံးကလးန့ၣ် လၢမနုၤအဃိလဲၣ်န့ၣ် လၢအဝဲန့ၣ်န့ၣ် ခဲအံၤန့ၣ် ဘၣ်လၢပှၤထီၣ်တၢ်မၤလိအဆၢကတီၢ်လီၤ. ထီၣ်တၢ်မၤလိအဆၢကတီၢ်အဃိသတးဒီး အဝဲန့ၣ်န့ၣ် ပယီၤန့ၣ်န့ၣ် သ့ၣ်ညါဆိဝဲ ပှၤတဖုဒုတမ့ၢ်လၢကအိၣ်ဂၢၢ်ဘၣ်, ပှၤတဖုဒုတမ့ၢ်လၢကအိၣ်မံခ့ဘၣ်, ပှၤတဖုဒုတမ့ၢ်လၢကအိၣ်ဘှံးကလးဘၣ်. နာ်က့န့ၣ် အဝဲန့ၣ်န့ၣ် ကတဲာ်ကတီၤသးဝံၤဒုကလိၣ်နီၢ်ကီၢ်တၢ်လီၤန့ၣ် အဝဲပယီၤန့ၣ် ဆိကမိၣ်ဝဲဒ်န့ၣ်. အဃိသတးဒီး ကတဲာ်ကတီၤထီၣ်အသးလၢတၢ်ဒုးတၢ်ယၤဒုကတီၤဒုဃးဃ့, နလၢလီၤဆီတခါလၢအဝဲသ့ၣ်တဖၣ် ပကတဲလၢတၢ်ပူၤတၢ်တ့န့ၣ် ခူၣ်ဝဲဒၣ်လၢတၢ်လၢကါသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ခဲအံၤန့ၣ် Western News ဒီးပကတဲလၢ ကိးဝဲဒၣ်လဲၣ် Media Development Group အဝဲန့ၣ်န့ၣ် တၢ်ကစီၣ်ပာ်ဖျါဒၣ်တခါ ခဲအံၤန့ၣ် ဘၣ်ဃးလၢ ပယီၤအသုး ထုးထီၣ်ဝဲဒၣ်သုးတၢ်ဖိတၢ်လံၤ သုးထုးထီၣ်တၢ်ပီးတၢ်လီ ဒ်သိးပကတဲလီၤဆီဒၣ်တၢ်လၢတၢ်အီၣ်တၢ်အီ ဒ်သိးလၢတကိၢ်မ့ၢ်ဂ့ၤ ဘံယၤမ့ၢ်ဂ့ၤ ဒ်သိးလၢ Red Ruby မ့ၢ်ဂ့ၤ တၢ်ဆၢန့ၣ်န့ၣ် အဝဲ ပကတဲလၢ ပယီၤအသုးအတၢ်မ့ၢ်နီၤ ဒီးလၢပယီၤအသုးအတၢ်ဒ်အံၤအဃိသတးဒီး ပထံၣ်ဘၣ်လၢပယီၤအသုးအတၢ်ဒ်အံၤအဃိသတးန့ၣ်န့ၣ် အဝဲ ပကတဲပယီၤအသုးအတၢ်ဒ်အံၤအဃိသတးဒီး အဝဲန့ၣ်န့ၣ် လၢ NUG စ့ၢ်ကီး PDF န့ၣ် ဟ့ၣ်ဝဲဒၣ် sanction လၢအဝဲန့ၣ် ဒၣ်ခးဝဲဒၣ်လၢပှၤတဘၣ်ပှ့ၤ ထံဖိကီၢ်ဖိတဘၣ်အီၣ် ထံဖိကီၢ်ဖိတဘၣ်အီ ထံဖိကီၢ်ဖိတဘၣ်မၤဘၣ်န့ၣ် အဝဲထုးထီၣ်ပာ်တၢ်ကလုၢ်လၢညါန့ၣ်အိၣ်ဝဲဒၣ်န့ၣ်လီၤ. ဒီးရၢၢ်ခၢၣ်ကီၢ်စ့ၢ်ကီးန့ၣ် ခီဖျိလၢအဝဲန့ၣ်န့ၣ် တၢ်လၢတၢ်ဒိးန့ၣ်မ့ၢ်ဟးထီၣ်ဒီး အ beneficial မ့ၢ်နီၤ တၢ်လၢအက့ၤဘၣ်ဘျုးဘၣ်ဖှိၣ်န့ၣ် က့ၤဘၣ်ဘျုးဘၣ်ဖှိၣ်ဒၣ်လၢပယီၤသုးမီၤစိရိၤလီၤ. ဒီးလၢပယီၤက့ၤဘၣ်ဘျုးဘၣ်ဖှိၣ်လၢပယီၤသုးမီၤစိရိၤဒ်အံၤအဃိသတးဒီး အဝဲန့ၣ်န့ၣ် ရၢၢ်ခၢၣ်ကီၢ်နာ်က့န့ၣ် ပ့ဝဲဒၣ်တ့ၢ်တ့ၢ်လီၤ. ဘၣ်ဆၣ်ဒီးလၢပ့ဒၣ်တ့ၢ်တ့ၢ်အဃိသတးန့ၣ်ဒီး ကဲထီၣ်တၢ်သးဘၣ်ဒိတၢ်သးတမုာ်တခါလၢ အကဲထီၣ်ဝဲဒၣ်တၢ်တခါလၢ အလီၤသးဘၣ်ဒိန့ၣ် အိၣ်မး တဲဝဲဒၣ်လၢခီပညီ ဘံယၤဒီးသံဒံတကလုာ်န့ၣ် ပှၤထံၣ်ဝဲဒၣ်လၢ AA အခိၣ်အနၢ်တနီၤန့ၣ် အဝဲမၤလိာ်အီခိၣ်သူဝဲ မၤလိာ်အီခိၣ်သူဒီးက့ၤဒီးသူဝဲဒၣ် အဃိသတးန့ၣ် ထံဖိကီၢ်ဖိထံၣ်ဘၣ်ဝဲဒၣ်ဒီး တၢ်ဂ့ၢ်အဃိသတးဒီး ထံဖိကီၢ်ဖိသူၣ်တမုာ်သးတမုာ်ဘၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲတခါ ဒီးမ့ၢ်ကွၢ်က့ၤလၢ တၢ်စံၣ်စိၤတဲစိၤပူၤန့ၣ် တၢ်လၢသံအိၣ်ရၣ်အိၣ် ဒီးတၢ်မူၤတၢ်ဘှီဒ်န့ၣ်တကလုာ်န့ၣ် ပကွၢ်က့ၤလၢပှၤပၢၢ်ဆၢတၢ်ဖိမ့ၢ်ဂ့ၤ, ဒီးလၢပဒိၣ်ပပှၢ်မ့ၢ်ဂ့ၤ, ဒီးပှၤသးပှၢ်တဲလၢညၣ်ဒိၣ်န့ၣ် အီၣ်ဆၣ်လၢထံကဒုမ့ၢ်နီၤ, ညၣ်ဒိၣ်အီၣ်ဆၣ်လၢထံကဒု, ပံဝဲတြီဝဲကစီဒီလီၤ. ဘၣ်ဆၣ်န့ၣ် ပှၤတနီၤနီၤန့ၣ် လၢတၢ်ဘၢၣ်စၢၤ လၢ ပကတဲန့ၣ်လၢအဝဲန့ၣ် ဟံၣ်ဖိဃီဖိအဂီၢ်မ့ၢ်ဂ့ၤ, ဒီးလၢတၢ်ကရၢကရိအဂီၢ်မ့ၢ်ဂ့ၤ, ဒၣ်ဝဲသူဝဲသွဲဝဲဒၣ်န့ၣ် ကဲထီၣ်က့ၤဒၣ်တၢ်ထီဒါဝဲဒၣ် ထံဖိကီၢ်ဖိကမျၢၢ်လီၤန့ၣ် အဝဲတၢ်ကစီၣ်တနီၤနီၤန့ၣ် ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်လၢယအဲၣ်ဒိးတဲအီၤန့ၣ် အဝဲယသကိးတဂၤက့ၤကွဲးအသီလံာ် ဒီးယဖးက့ၤအီၤ, ဒီးအဝဲန့ၣ်ယသူသးက့ၤအီၤဒီးအဝဲန့ၣ်န့ၣ် မ့ၢ်ဝဲဒၣ်တၢ်လၢအမ့ၢ်အတီစဲဃဲၤလီၤ. ယသကိးစီၤမူပှဲၤသီကွဲးလံာ်တခါန့ၣ် အဝဲ လၢပပဝဲဒီး ပကတဲလဲၣ်န့ၣ် ဖုယဲၢ်ကီဒီးပှၤကသ့ၣ်ညါလီၤ. ဖုယဲၢ်ကီတၢ်စံးတၢ်ကတိၤ ခီပညီ CIA အဝဲတၢ်ကတိၤန့ၣ် CIA သူဝဲဒၣ် CIA အတၢ်ကတိၤန့ၣ်လီၤ. ဒီးပမ့ၢ်ကွၢ်က့ၤလၢ ဖဲလၢ KNUP ဒီး KRC လီၤဖးအဆၢကတီၢ်န့ၣ် ပှၤလၢ နီၢ်မံဆွဲ ပကတဲလဲၣ်လၢ ပှၤလၢအဟူးဂဲၤဝဲဒၣ်လၢတၢ်လီၢ်ခံသ့ၣ်တဖၣ် ခီန့ၣ် ပှၤလၢအဖီၣ်ဝဲဒၣ် ပျံၤအဝဲန့ၣ်န့ၣ် မ့ၢ်ဝဲဒၣ် ပကတဲလၢဖီၣ်ဝဲဒၣ်ပျံၤအဝဲန့ၣ်န့ၣ် မ့ၢ်ဝဲဒၣ် CIA လီၤမ့ၢ်နီၤ. CIA န့ၣ် တၢ်ဂ့ၢ်ကဲထီၣ်သးလၢ KNUP ဒီး KRC လီၤဖးန့ၣ် တၢ်ဂ့ၢ်မနုၤလဲၣ်န့ၣ် ဒ်အံၤ, အဝဲပကတဲလၢ ဘူၣ်လ့ထ့မ့ၢ်ဂ့ၤ သုးခိၣ်သုးနၢ်သ့ၣ်တဖၣ်န့ၣ် အဝဲ ဖဲန့ၣ်အခါ ဘူၣ်လ့ထ့န့ၣ် KRC မ့ၢ်နီၤ, လၢမူဆိကီၢ်ကစၢ်ဟဲထၢၣ်သးမှံဒီးအဝဲန့ၣ် ပကတဲလၢ ဝ့ၢ်သီ သ့ၣ်တဖၣ်န့ၣ် အဝဲပီဒီး CIA ဒီး စံးဝဲဒၣ်လၢ ခီပညီန့ၣ် သုတဘၣ်ပီဒီး ပကတဲဗမာပြည်ကွန်မြူနစ် ဘကဖ ဘၣ်, ဒီးတကးဒံးဘၣ်န့ၣ် သုတဘၣ်ပီဒီး အဝဲန့ၣ်န့ၣ် ပကတဲလၢ KNUP အဝဲန့ၣ် Karen National Unity Party ဘၣ်, အဝဲန့ၣ်ဒီး ဟ့ၣ်ပလီၢ်ကၠၢ်ကၠၢ်နးနးလီၤ. ခီဖျိလၢ အဝဲန့ၣ်အၢၣ်လီၤဝဲဒၣ် ဒ်သိးပကတဲလ့ထ့မ့ၢ်ဂ့ၤ, အဝဲန့ၣ် ပကတဲလၢ ဟဲထၢၣ်သးမှံမ့ၢ်ဂ့ၤ, ဒီးဝ့ၢ်သီမ့ၢ်ဂ့ၤန့ၣ် ဝ့ၢ်သီန့ၣ် အပတီၢ်တုၤလၢလဲၤအိၣ်ဘၣ်ဒ်ဝဲလၢ ဘီကီးအသးယိမ့ၢ်နီၤ. အဃိသတးန့ၣ်န့ၣ် အဝဲတဲဒၣ်လၢမုၢ်တနံၤန့ၣ် တၢ်လၢသုလိၣ်ဘၣ်တၢ်စုကဝဲၤမ့ၢ်ဂ့ၤ, တၢ်ပီးတၢ်လီမ့ၢ်ဂ့ၤန့ၣ် ပကမၤစၢၤသု, ဒီးတကးဒံးဘၣ်န့ၣ် ဒ်သုလိၣ်ဘၣ်အသိးဒီး ပကဟ့ၣ်သု ထံသုကီၢ်လီၤန့ၣ် အဝဲအၢၣ်လီၤဝဲဒၣ်ဒ်န့ၣ် အၢၣ်လီၤဝဲဒၣ်ဒ်န့ၣ်ဝံၤအလီၢ်ခံဒီး တုၤလၢ KRC ဒီး KNUP လီၤဖးတဘျီဃီဒီး အဝဲန့ၣ်န့ၣ် ပကတဲလၢ မၤလိာ်ခိၣ်သူၣ်လိာ်အသးလၢအဝဲန့ၣ် ဝ့ၢ်တကူၣ်သးယိ လၢကထံၣ်လိာ်အသးဒီး CIA န့ၣ်လီၤ. ဘၣ်ဆၣ်သနာ်က့န့ၣ် သုးခိၣ်လ့ထ့ဟီန့ၣ် အဝဲ ခီဖျိလၢအဝဲန့ၣ် သုးခိၣ်လၢတၢ်ဘၢၣ်စၢၤတဂၤန့ၣ် အသစၢ်ဖီၣ် လၢအဖီခိၣ်ဒီးတၢ်အိၣ်ဖှိၣ်လၢ ဝ့ၢ်တကူၣ်န့ၣ်တလဲၤလၢၤဘၣ်, တလဲၤလၢၤဘၣ်အဃိသတးဒီး အဝဲန့ၣ်န့ၣ် ပကတဲလၢ ပယီၤန့ၣ် သးထီၣ်ရှ့အီၤဖဲန့ၣ် တပတီၢ်ဝံၤတပတီၢ် တပတီၢ်ဝံၤတပတီၢ်လီၤန့ၣ် အဝဲတၢ်ကစီၣ် လၢအပူၤကွံာ်န့ၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ဖုယဲၢ်ကီးအတၢ်အိၣ်မူအတၢ်လဲၤခီဖျိလၢအနီၢ်ကစၢ်ဒၣ်ဝဲန့ၣ် စံးဝဲဒၣ်လၢ ခီပညီန့ၣ် CIA န့ၣ် မၤဝဲဒၣ်တၢ်န့ၣ်အပတီၢ်ထဲလဲၣ်န့ၣ် တဲဝဲဒၣ်လၢ ကယဲၢ်မုၢ် communist အပှၤန့ၣ် နကဘၣ်ဖီၣ်ကွံာ်အီၤခဲလၢာ်, ဒီးဖုယဲၢ်န့ၣ် ဘၣ်တၢ်ဖီၣ်ဃာ်လၢဖုဘိၣ်မၠါန့ၣ် လဲၤပှၤလဲၤပာ်ကီၤလၢမဲာ်လဲထးန့ၣ် 5 နံၣ်, ပှၤလဲၤပာ်ကီၤလၢမဲာ်လဲထးန့ၣ် 5 နံၣ်, ဒီးအဝဲသ့ၣ်တဖၣ်န့ၣ် အိၣ်ဝဲဒၣ် ဖဲန့ၣ်လီၤ. ဘၣ်ဆၣ်သနာ်က့ ကညီဖိကဒဲကဒဲ တမၤသံမၤဆါလိာ်အသးဘၣ်. အဃိသတးန့ၣ် အဝဲတၢ်ဖီၣ်ဖဲမဲာ်လဲထးန့ၣ် အိၣ်ဝဲဒၣ် 5 နံၣ်ဝံၤဒီး မၤနၢၤပျီလီၤဝံၤမးဒီး အဝဲပှၤပျၢ်ထီၣ်ကီးန့ၣ်လီၤ. ဒီး ပကတဲလၢ တၢ်ဟူးတၢ်ဂဲၤအဖီခိၣ်န့ၣ် CIA အဃိသတးန့ၣ် ပှၤကွဲးဒၣ်လၢ CIA န့ၣ် နီၢ်နီၢ်န့ၣ် အဲၣ်ဒိးတဲဝဲဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ပယီၤဖိတဂၤကွဲးဝဲဒၣ်လၢ ယိၤဘါဒၢၣ်အဃိသတးဒီး တၢ်ပၢၢ်ဆၢန့ၣ် ပကတဲ တထြၢတထြီ ဒီးတကးဒံးဘၣ်န့ၣ် အပတီၢ်လၢပကတဲယိၤဘါဒၢၣ်န့ၣ် တမ့ၢ်နီတမံၤဘၣ်. ဒီးပတီၢ်ပကတဲယိၤဘါဒၢၣ်န့ၣ် တကးဒံးဘၣ်န့ၣ် အပတီၢ်လၢ ပကတဲဒ်သိး Trump နာ်က့န့ၣ် တဘျီတခီၣ်န့ၣ် ပှၤကနူၢ်ကအ့ဒၣ်န့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအဟူးဂဲၤဆဲးကျၢဒီး CIA မတၤန့ၣ် အခီၣ်ထံးန့ၣ်မတၤလဲၣ်န့ၣ် Doctor ဆါဆါ ဒီးပကတဲလၢ ဦးကျော်မိုးထွန်း ဘၣ်မ့ၢ်မတၤတဒူၣ်န့ၣ် အတဘျီအခီၣ်ထံးအခါန့ၣ် အဝဲပကတဲလၢ ဖဲပှၤထီၣ်သ့အနၢ်ဆၢကတီၢ်န့ၣ် အိၣ်ဒၣ်လၢ ဒေါ်စွဲဟံၣ် လီၤ. ဒီးအိၣ်ဖဲန့ၣ်အဆၢကတီၢ်ဒီး တုၤလၢ တၢ်ကစီၣ် ဟးထီၣ်လၢပယီၤထီၣ်သ့အနၢ်လံန့ၣ် အဝဲပကတဲလၢ အိၣ်တဘျုးဂၤညါ အဝဲလဲၤထံၣ်လိာ်ဒီး ပကတဲအမဲရကၤသးယိဒီးတဲသကိးတၢ်ဝံၤဒီး အဝဲန့ၣ်ဃ့ၢ်ထီၣ်ဝဲ, ဒီးပထံၣ်ဘၣ်လၢဃ့ၢ်ထီၣ်ဝဲဒၣ်န့ၣ် ဃ့ၢ်ထီၣ်ဝဲဒၣ်လၢသုးက့ဃုတနီၤ လၢသုးက့သၢ သုးက့လွံၢ် ဟးဃ့ၢ်အီၤတလံလီၤ. ဃ့ၢ်အီၤတလံဖဲန့ၣ်အခါဒီး အဝဲန့ၣ်န့ၣ် ဖှဲးစံးထီၣ်လိာ်အသးဒီးကိးဝဲဒၣ်လၢ ပြည်ထောင်စု လွှတ်တော် မ့ၢ်နီၤ, လွှတ်တော် လၢက့ၤဒုးအိၣ်ထီၣ်ဝဲဒၣ် ပကတဲ interim government န့ၣ်, ဒီးဒုးအိၣ်ထီၣ်ဝဲဒၣ်ဝံၤအလီၢ်ခံန့ၣ် ပထံၣ်ဘၣ်လၢ Doctor ဆါဆါ မ့ၢ်ဂ့ၤ ဒီးမူသကိးသ့ၣ်တဖၣ်မ့ၢ်ဂ့ၤန့ၣ် ခီဖျိလၢ CIA တၢ်မၤလၢအကိးဝဲဒၣ်လၢ ပကတဲ temporary အဝဲန့ၣ် protect အဝဲန့ၣ် status သ့ၣ်တဖၣ်ဒီး နိုင်ငံရေးခိုလှုံခွင့် political asylum သ့ၣ်တဖၣ်န့ၣ် အဝဲက့ၤအိၣ်က့ၤဝဲဒၣ်လၢလဲၤဝဲဒၣ်တုၤဆူထံဂုၤကီၢ်ဂၤ လဲၤတုၤဝဲဒၣ်ဆူအမဲရကၤမ့ၢ်ဂ့ၤ ယူရိၣ်မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီးခီဖျိလၢအဝဲန့ၣ် ဒ်အဝဲတၢ်ပညိၣ်လၢကဒုးလီၤပှီၢ်ဝဲဒၣ်သုးမီၤစိရိၤဘၣ်ဆၣ်သနာ်က့န့ၣ် အမဲရကၤတဟ့ၣ်အီၤတၢ်စုကဝဲၤ, တဟ့ၣ်အီၤတၢ်ပီးတၢ်လီ, တဟ့ၣ်အီၤ တၢ်လိၣ်တၢ်လ့ဒ်အဝဲန့ၣ်န့ၣ် အတၢ်လိၣ်ဘၣ်အသိးဘၣ်ဒီး အဝဲန့ၣ်ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် တတုၤထီၣ်ထီၣ်ဘးလၢၤဘၣ် လၢတၢ်ဂ့ၢ်အဃိသတးဒီး အဝဲန့ၣ်န့ၣ် ကဲထီၣ်ဒၣ်တၢ်လီၤကတီၢ်လီၤ. ဘၣ်ဆၣ်နာ်အံၤန့ၣ် Joe Biden ဟီန့ၣ် ဟူးဂဲၤဝဲဒၣ်တမျိုးဒံး, နတုၤလၢထီၣ်လၢ Trump ခီန့ၣ် အဝဲ က့ၤဟူးဂဲၤကဒီးလၢအသီတဂၤ, အသီတမံၤ, အသီတမံၤ policy ဆီတလဲ, ပကတဲလၢ foreign policy ဟီန့ၣ် ဆီတလဲ, ဆီတလဲခီဒီး အဝဲကဲထီၣ်တၢ်ကီတၢ်ခဲတခီ တုၤလၢ VOA မ့ၢ်ဂ့ၤ ပှၤ ပတုာ်ကွံာ်ဝဲ, ဒီးတကးဒံးဘၣ်အခါလၢအဝဲန့ၣ်န့ၣ် တၢ်မၤ humanitarian aid မ့ၢ်ဂ့ၤန့ၣ် ပတုာ်ကွံာ်ဝဲ, ဒီးတကးဒံးသိးလၢပကတဲ ARDS wall action သ့ၣ်တဖၣ်န့ၣ် ပတုာ်ကွံာ်ဝဲ, ဒီးတကးဒံးဘၣ်န့ၣ် ဒ်သိးလၢ အဝဲဒၣ် scholarship မ့ၢ်နီၤ လၢကၠိလၢကီၢ် ပှၤကၠိဖိသ့ၣ်တဖၣ်အဂီၢ်န့ၣ် ပတုာ်ကွံာ်ဝဲ, ဒီးတကးဒံးဘၣ်န့ၣ် လၢအဝဲန့ၣ် ပှၤကၠိဖိအဂီၢ်န့ၣ် ပတုာ်ကွံာ်ဝဲ, ပတုာ်ကွံာ်ဝဲဝံၤတဘျီဃီန့ၣ် လၢနာ်က့ အဝဲ ခီပညီန့ၣ် ပကတဲဒ်လဲၣ်န့ၣ် ဒ်သိးတၢ်တိစၢၤမၤစၢၤကလုာ်ကလုာ်သ့ၣ်တဖၣ်န့ၣ် ပတုာ်ကွံာ်ဝဲဒၣ်, အဃိသတးန့ၣ် တုၤလၢ marriage action မ့ၢ်တၢ်မနုၤသ့ၣ်တဖၣ်န့ၣ် ပတုာ်ကွံာ်ဝဲဒီးကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤ Asia ဖိအဂီၢ် တကးဒံးဘၣ်န့ၣ် ဟီၣ်ခိၣ်ဒီဖျၢၣ်အဂီၢ်န့ၣ်လီၤ. ဒီးလၢတၢ်ဂ့ၢ်ဒ်အဃိသတးဒီး ပှၤလၢအကွဲးလံာ်တဂၤန့ၣ် တဲဝဲဒၣ်လၢ ပကြၢးဆိကမိၣ် ဒီးပကြၢးပာ်သူၣ်ပာ်သး, တၢ်လၢတၢ်ပၢၢ်ဆၢစံးတၢ်န့ၣ် တဘၣ်မ့ၢ်လၢပအိၣ်လၢပလီၢ်ခံမးဒီးပနၢၤတၢ်တမ့ၢ်ဘၣ်. တၢ်ခဲလၢာ်န့ၣ် ကဘၣ်အိၣ်ဒၣ်လၢ self rely လီၤ. Self rely ကဘၣ်ဆၢထၢၣ်လၢပကတဲလၢ ဘၣ်ဆၢထၢၣ်လၢနခီၣ်ဒ့, ဒီးဒ်သိးလၢနကမၤနၢၤတၢ်အဂီၢ်, ဒီးနကဘၣ်နာ်န့ၢ်နသးဒီးထံဖိကီၢ်ဖိ န့ၣ်လီၤန့ၣ် အဝဲကွဲးဟ့ၣ်ပလီၢ်ဝဲဒၣ်န့ၣ်မ့ၢ်နီၤ. အဃိသတးဒီးမ့ၢ်ကွၢ်က့ၤလၢတၢ်ပၢၢ်ဆၢ ဖဲလၢ ပကဖ တလီၢ်ဖးဒံးအဆၢကတီၢ်န့ၣ် ဖဲလၢသခင်သန်းထွန်းသ့ၣ်မတၤသ့ၣ်အိၣ်ဒံးအဆၢကတီၢ်န့ၣ် တၢ်ပၢၢ်ဆၢန့ၣ်အဂံၢ်ဖးဆူၣ်ညါ, နာ်က့န့ၣ် ခီဖျိလၢအဝဲန့ၣ်န့ၣ် ပယီၤန့ၣ် သူဝဲဒၣ် divide and rule အဃိသတးန့ၣ် ဂဲၤလိာ်ကွဲဒၣ်လၢအတွ့အခီၣ်အမျီၢ်မံၤ အဃိသတးဒီး ပကတဲလၢ ပကဖ လီၤဖးကွံာ်ဒီးကလုာ်ဒူၣ်တဖုဝံၤတဖု တဖုဝံၤတဖု, လၢ ပကဖ လီၤဖးဝံၤတဘျီဃီဒီး အဝဲန့ၣ် တကးဒံးဘၣ်န့ၣ် လၢ KNU ဒီးလီၤဖး, လၢ KNPP ဒီးလီၤဖးကဲအီၤလၢ ပကတဲလၢဒ်သိးလၢအဝဲန့ၣ် ကလလတမ့ၢ်ဂ့ၤ, လၢကယီနံၣ်မ့ၢ်ဂ့ၤ, ကယၤပံာ်သိ မ့ၢ်ဂ့ၤ, ကယၤပံာ်သံမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အိၣ်ဝဲကလုာ်ကလုာ်မး. အဃိသတးန့ၣ်ဒီး အဝဲန့ၣ်န့ၣ် တၢ်လီၢ်ခံလီၢ်ကျဲခီန့ၣ် ပှၤသိသးဝဲဒၣ်လၢပှၤလီၤဖးလၢအဒိၣ်ဒိၣ်န့ၣ် မ့ၢ်ဒၣ်လၢ ideology အဃိလီၤ. မ့ၢ်ဒၣ်လၢ lefty, righty တၢ်လၢထံရူၢ်ကီၢ်သဲးန့ၣ် အိၣ်ဝဲဒၣ်ပှၤစုစ့ၣ်ဖိ, ပှၤစုထွဲဖိအထံရူၢ်ကီၢ်သဲးန့ၣ်လီၤ. လၢတၢ်ဂ့ၢ်အဃိသတးဒီး အဝဲမ့ၢ်ဝဲဒၣ်တၢ်တခါလၢ ပကဘၣ်ဆိကမိၣ် လၢဆူမဲာ်ညါနာ်က့န့ၣ် ပပှၤကလုာ် သုတလီၤဖးလၢအဂီၢ်န့ၣ် အဝဲ မ့ၢ်တၢ်တၤတၢ်ဖးဒိၣ်လီၤ. ပပှၤကလုာ်သုတလီၤဖးလၢတဂ့ၤအဂီၢ်ဒီး မ့ၢ်ဝဲဒၣ် စ့ၢ်ခီၣ်မူဖးဒိၣ်လီၤ. ပပှၤကလုာ်သုကအိၣ်ဃူအိၣ်ဖိးအဂီၢ်ဒီး ပမူပဒါအိၣ်ဝဲဒၣ်တဂၤလၢပလီၢ်ပကျဲသနၢၣ်ဒၣ်ဝဲ လၢတၢ်အတွ့အခီၣ်အမျီၢ်အမံၤ လၢတၢ်ဆိကမိၣ်ဆိကမး ခဲအံၤန့ၣ် ခီဖျိလၢတၢ်ကတိၤ တဖျၢၣ်အဃိသတးန့ၣ် တဘျီတခီၣ်န့ၣ် လဲၤအသးကၠီၣ်စုၤအသးဖးယံၤ independent federal, independent federal အဃိသတးန့ၣ်ဒီး လၢတၢ်ဂ့ၢ်အဃိသတးန့ၣ်န့ၣ် ပသုပှၤမ့ၢ်လီၤဖးထဲလဲၣ်ထဲလဲၣ် ဘဲၣ်သူၣ်ခွဲခွဲ ဒိၣ်မုၢ်ခွဲ ပှၤမ့ၢ်မၤလီၤဖးပှၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်လၢအရ့ဒိၣ်ကတၢၢ်ခီန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သး ဒီးပကဘၣ်သံခါ ပကတဲလဲၣ် ပကဘၣ်ဝံသးစူၤ လၢတၢ်ဆၢကတီၢ်တတုၤဒံးဘၣ်အဃိသတးဒီး ပကဟံးန့ၢ်တၢ်ခွဲးတၢ်ယာ်န့ၣ်ဒ်လဲၣ် ဒီးပကလဲၤသကိးန့ၢ်ဒ်လဲၣ် အဃိသတးဒီးမ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ်ဒီး ဒ်သိး Doctor ဆၣ်ဆၣ်န့ၣ် ပှၤထုးထီၣ်ကွံာ်အီၤဒီးပှၤဝ့ၢ်ဖးဝဲအါကလုာ်အါမံၤလီၤ. ဘၣ်ဆၣ်သနာ်က့ဟီန့ၣ် အဝဲကစၢ်လၢ ပှၤမ့ၢ်ထုးထီၣ်လၢ NUG ဘၣ်ဆၣ်သနာ်က့လၢ ဆ့အဂီၢ်ခီန့ၣ်မ့ၢ်ဝဲဒၣ် တၢ်ခွဲးဂံၢ်ယာ်ဘၣ် ဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်အိၣ်ဒီး တၢ်ဂံၢ်ဆူၣ်ဘါဆူၣ်လၢကမၤစၢၤဒံးအပှၤကလုာ် ဒီးကမၤစၢၤဒံးအထံဖိကီၢ်ဖိ ကမၤစၢၤဒံးအကမျၢၢ် ဒီးပှၤသူၣ်ဘီၣ်သးစၢ် ပကထံၣ်ဘၣ်လၢမဟါန့ၣ် အဝဲကွၢ်လၢမ့ၢ်ထဲဆ့ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဒုးအိၣ်ဒၣ်တၢ်ကူၣ်ဘၣ်ကူၣ်သ့ အ program န့ၣ်အိၣ်စ့ၢ်ကီးလီၤ. အဃိသတးန့ၣ်ဒီး ပှၤကညီနာ်က့န့ၣ် ခဲအံၤန့ၣ် KNU ဒီး KNPP နာ်က့န့ၣ် ဘၣ်ဃးလၢ တၢ်မနုၤလဲၣ် ပြည်ထောင်စုလွှတ်တော် န့ၣ် အဝဲန့ၣ် ပတုာ်ကွံာ်ဝဲဒၣ်လၢတၢ်ပာ်ဖှိၣ်မၤသကိးန့ၣ် ပတုာ်ကွံာ်ဝဲဒၣ်တစိၢ်ဖိန့ၣ်အိၣ်ဝဲဒၣ်လီၤ. ထံရူၢ်ကီၢ်သဲးအ trend န့ၣ် တဒ်သိးလိာ်သးဘၣ်န့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးလီၤ. ဒီးဒ်လဲၣ်ဂ့ၤတလီၢ်ဂ့ၤ တမံၤဂ့ၤတမံၤဂ့ၤဒုး တချုးတဒါဘၣ်. ဘၣ်လဲၤတၢ်လီၤ. တဲတၢ်ကစီၣ်လၢသုးခိၣ်ထံဝၣ်ခိၣ်ထံ ဘၣ်လဲၤတခီတဲတခီ လၢသုးကပူၤဝၣ်ကပၤန့ၣ် တၢ်ဘျုးလီၤ.